ကဲ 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 ဟါလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တဟါညါယအိၣ်ဒီးတၢ်ကစီၣ်ကိၢ်လူၤထီၣ်တခါ, တၢ်ကစီၣ်တခါအံၤဒီး ကဲထီၣ်ဝဲဒၣ်တၢ်ကစီၣ်လၢ ကဲဝဲဒၣ် viral ဒိၣ်မးလၢခဲခဲအံၤမ့ၢ် တမူတကိးသ့ၣ်ဒီးပှၤအါဒံအါဂၤလဲၤနုာ်လီၤကွၢ်ဝဲဒၣ်ဒီဒူၣ်ဒီထၢလီၤ. ယထံၣ်လၢယသကိးဝဲဆှၢန့ၢ်ယၤ link တခါ တဲဝဲဒၣ်န့ၣ် လဲၤလီၤကွၢ် video တခါအံၤထံၣ် ဘၣ်ဃးဒီးလၢ မၤသးပှၢ်တဂၤ အဝဲလဲၤဒိးန့ၢ်ဝဲဒၣ်အဝၤ အ video, အဝၤန့ၣ် မံနီၤဖီဃုာ်လိာ်သးဒီးအမါဖိသၣ် အမါသးပှၢ်န့ၣ် လဲၤထံၣ်ချုးဝဲဒၣ်မး, တၢ်ကစီၣ်န့ၣ်တဲဝဲဒၣ်လၢ တချုးလၢ သုလဲၤဒိ video ဒံးဘၣ်အခါန့ၣ်ဒီး လၢအပူၤကွံာ်န့ၣ် မါသးပှၢ်တဂၤအံၤန့ၣ်ဒီး အဝဲမ့ၢ်ပှၤတဂၤလၢကွၢ်ဝဲဒၣ်အဝၤန့ၣ် အတၢ်ပာ်သူၣ်ပာ်သးန့ၣ် အတၢ်ဆီတလဲသး, မၤသးဒ်သိးလၢအတၢ်ကအဲၣ်ဘၢအီၤတယါန့ၣ်မး, ဒီးတၢ်တနံၤညါန့ၣ် အသုသ့ၣ်တဖၣ်န့ၣ် ဆၢတဲာ်လီၤသး တၢ်ပိာ်မုၣ်တဂၤန့ၣ်မး လၢအမ့ၢ်ဝဲဒၣ်မါသးပှၢ်န့ၣ် ဆၢတဲာ်လီၤ အကစၢ်သးဒီးကွဲထီၣ်ဝဲဒၣ်ဒီးသကိး လဲၤနုာ်လီၤဝဲဒၣ်ဒီးလီၢ်မံ အိၣ်ဝဲဒၣ်တတီၤ ဖဲလၢအလဲၤဝဲဒၣ်အခါန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢ ကြဲးန့ၣ်လီၢ်တံၢ်ဃာ်အသး, အသုန့ၣ်ဒီးတရူးရ့ၣ်ဝီၤဝဲဒၣ်တုၤလၢအိးထီၣ်န့ၢ်ဘျီဒီး မါသးပှၢ်တဂၤန့ၣ် ဘၣ်ဖုးဘၣ်အသးမး ခီဖျိလၢအမဲာ်ညါန့ၣ် ထံၣ်ဘၣ်ဝဲဒၣ်လၢအဝၤ ဒီးအဝၤအမါဖိသၣ်န့ၣ် အမံနီၤဖီဃုာ်လိာ်သးဃဲဃဲဃဲလီၤ. တၢ်ကိၢ်တၢ်ဂီၤတဘၣ်အီၤနီတစဲးဘၣ်, တၢ်ကိၢ်တၢ်ဂီၤတဘၣ်အီၤဘၣ် ဒီးတကးဒံးဘၣ်န့ၣ်ဒီး နံၤဃိနံၤဃဲးပၠး, ဒီးတၢ်ပိာ်မုၣ်တဂၤန့ၣ် လၢအမ့ၢ်ဝဲဒၣ်မါဖိသၣ်တဂၤန့ၣ် သံဒီးသံကွၢ်ဝဲဒၣ်တၢ်ပိာ်ခွါတဂၤန့ၣ် တဲဝဲဒၣ် နတဲမ့ၢ်လၢနစံးကၢ, နတဲမ့ၢ်လၢနမါတအိၣ်ဒံးဘၣ် နတဲမ့ၢ်လၢနစိာ်ဒံး ဒီးအသုန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢ ไม่มีความกระตือรือร้น အဝဲတပျံၤတၢ်တဖုးတၢ်ဘၣ် တၢ်ကိၢ်တၢ်ဂီၤတဘၣ်နီတမံၤဘၣ်, နံၤပၠးဃဲဃဲဃဲ တုၤလၢမါသးပှၢ်တဂၤန့ၣ်ဒီး ထံၣ်ဝဲဒၣ် အဝၤမံဒီးမါဖိသၣ်န့ၣ်ဒီး မါသးပှၢ်တဂၤန့ၣ် ကိးဃါဝဲဒၣ်မါဖိသၣ်တဂၤန့ၣ်မး နၤန့ၣ်မတၤတဂၤလဲၣ် ဝံၤလီၤန့ၣ် မၢဝဲဒၣ်အသကိးန့ၣ် လၢသုဟဲပိာ်လိာ်သးခံန့ၣ် လဲၤဟံးန့ၢ်သးလံာ်တၢ်အုၣ်သး, လံာ်လၢအဘၣ်ဃးဒီးလၢ ทะเบียนสมรส န့ၣ် လဲၤဟံးန့ၢ်သး တဲဝဲဒၣ်, အသကိးလဲၤဟံးန့ၢ်ဝံၤလီၤဒ်န့ၣ်ဒီး လဲၤဟံးကွၢ်ဝဲဒၣ်တၢ်ပိာ်ခွါတဂၤန့ၣ် တဲဝဲဒၣ်သးန့ၣ်အိၣ်ဒီး ทะเบียนสมรส ယကလဲၤတၢၢ်နသု, ယကလဲၤတၢၢ်နသုခံဂၤလၢာ်လီၤ. ဘၣ်ဆၣ်သနာ်က့တၢ်ပိာ်ခွါတဂၤန့ၣ် မၤသးဒ်သိးလၢအဝဲန့ၣ် ကဒီသဒၢဝဲဒၣ် အမါဖိသၣ်မး, အဝဲကွဲထီၣ်ဝဲဒၣ်အမါဖိသၣ်န့ၣ် ဖီၣ်ဃုထီၣ်ဝဲဒၣ်ဒီးနၢမူဝဲဒၣ်, တခဲဘၣ် တခဲနီတစဲးဘၣ်, ဒီးတုၤလၢအမါသးပှၢ်တဂၤန့ၣ် ဒူတၢ်ဒူဝ့ၢ်ဒူဝီၤတၢ်ဝံၤလီၤန့ၣ် အဝၤတဂၤန့ၣ် အသးတမုာ်အမါသးပှၢ်ဘၣ်, အဝဲဟးထီၣ်လူၤတၢ်အဲၣ်ဝဲဒၣ်န့ၣ် လၢဘ့ၣ်ဆ့ဒၢလီၤ တမူတကိးသ့ၣ်, အမါသးပှၢ်တဂၤန့ၣ် ဘၣ်ကရီတံၢ်ထီၣ်လၢတၢ်ချၢန့ၣ်, ဝံၤလီၤန့ၣ် ဆိၣ်ဝဲဒၣ်အဝၤတဂၤန့ၣ် သံထီၣ်ဒၢ ယကလဲၤတၢၢ်နၤလၢပၢၤကီၢ်အိၣ်လီၤ ယံၤနသုလိၣ်န့ၣ် ယကလဲၤတၢၢ်နၤလၢပၢၤကီၢ်လီၤ နသုခံဂၤအံၤန့ၣ်, နသုမၤထီၣ်သုသးတလီၤအဲၣ်တလီၤကွံဘၣ်ကကါအံၤန့ၣ်, ဒီးတုၤလၢ video တခါန့ၣ် ပှၤပျၢ်လီၤဝဲဒၣ်လၢ social media အပူၤန့ၣ်န့ၣ် တမူတကိးသ့ၣ်, ဒ်သိးလၢယသကိးတဂၤန့ၣ် ဆှၢန့ၢ်ယၤန့ၣ် ကလဲၤလီၤကွၢ်ဝံၤလံ, လၢဘ့ၣ်ဆ့ဒၢလီၤ, လၢဘ့ၣ်ဆ့ဒၢလီၤ ဖျါထီၣ်ဝဲဒၣ်သူပံလံလီၤ အဝဲန့ၣ်, ဒီးဒ်သိးလၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ, အသုသ့ၣ်တဖၣ်န့ၣ် တၢ်ကိၢ်တၢ်ဂီၤတအိၣ်ဘၣ် တပျံၤတၢ်တဖုးတၢ်ဘၣ်, နီၢ်ကီၢ်န့ၣ် ပှၤမ့ၢ်ဟဲထံၣ်ချုးနသုကါန့ၣ် ဒုးမ့ၢ်ယၤဒီးယဟးထီၣ်ယတၢၢ်လံ, ဘၣ်ဆၣ်သနာ်က့ဟီဒီး အတကဲထီၣ်သးတယၤဘၣ်မး, ယတမၤတၢ်ကါန့ၣ်ဘၣ်လီၤတံၢ်လီၤ အဝဲန့ၣ် ယမၤတဘူၣ်ဘၣ် တမူတကိးသ့ၣ် နသုမ့ၢ်ဘၣ်သးကွၢ်န့ၣ် အအိၣ်လီၤနီၤလၢ social media အပူၤန့ၣ်, အဖျါထီၣ်ကြၢးလီၤ မ့မ့ၢ်ယၤဒ်ယတဲလံနီၤ လီၤဟီၣ်စးသံလီၤ တၢ်တခါန့ၣ်ဒုး တ okay ဒိၣ်ဒိၣ်ဘၣ်, ဒီးကဃိးကွၢ်ဒံး မါဖိသၣ်ဒီးဝၤတဂၤန့ၣ်န့ၣ် မ့ၢ်အကမၤက့ၤဝဲဒၣ်ယကလဲၣ်, ခီဖျိလၢ မါသးပှၢ်မ့ၢ်အိၣ်ဒီးလံာ်တၢ်အုၣ်သးလၢဘၣ်ဃးဒီး ทะเบียนสมรส န့ၣ် ဒ်လဲၣ်ဂ့ၤန့ၣ်န့ၣ် အဝဲဒၣ်တၢ်သိၣ်တၢ်သီန့ၣ် ကအိၣ်ဃူလၢမါသးပှၢ်တဂၤန့ၣ်လီၤ, တအိၣ်ဃူလၢဝၤတဂၤန့ၣ်ဘၣ်. အဝဲန့ၣ်ဒုး ပှၤလၢပှၤကအီၣ်လီၤနသုလီၤ, ပှၤမ့ၢ်အီၣ်လီၤနသုဒုး ပှၤမ့ၢ်အီၣ်လီၤနသုပှဲၤလဲၣ် နသုဘၣ်လီၤပှဲၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်လၢအကိၢ်လိာ်တခါလၢကဲထီၣ်သးလၢမုၢ်တဟါညါအံၤ တမူတကိးသ့ၣ်, တၢ်ဘျုး.